အဝဲ တခီညါအံၤဒ်ယဟးပိာ်လိာ်ခံဒီးယီၤဖးခံဂၤလီၤနီၤ, အဒ့အီၤကံကိၢ်ဖိ, အသးပှၤတဲခုအီၣ်ဘၣ်စ့အီၣ်ဘၣ်ကၠိမး နကၢၢ်လီၤခီတဲနအီၣ်လီၤတံၢ်အီၤလၢဒံခိၣ်မိၢ် နဘၣ်ဒိဘၣ်ထံး, အဃိန့ၣ်ဒ်ပခု ပဘၣ်ပာ်ခုသးမး, ကံကိၢ်ဖိန့ၣ်နမၤမး, တၢ်အံၤ နမ့ၢ်ဘၣ်ပှ့ၤအီၤလဲၣ် တံၢ်ရၣ်မ့ၢ်တယၤအံၤ, တၢ်လၢကံကိၢ်ဖိန့ၣ် ပှၤဒဲးအီၣ်ပှၤမၤန့ၣ် ပှၤဖီၣ်ဖဲအပှၢ်ဒီးအစှၤကတီၢ်နီၤ, ဘျီဖူဒီးဒ်ကဲဒ်န့ၣ်, အမ့ၢ်တိၢ်လၢအဘီၣ်ကတီၢ်န့ၣ် ထီၣ်တဲာ်ဖျဲးလီၤ, နကက့ၤလၢအထဲအကၠိကၠိနက့ၤတကဲဧါ လၢကဟီန့ၣ်တၢ်နအီၣ်န့ၣ်လီၤနီၤ, ဘျီဒုး ပှၤတနီၤနီၤထဲးဒီခိၣ်ဝဲဘျီက့ၤလၢဟံၣ်ဘျီမးဒဲးဃ့အီၣ်ဝဲ, တၢ်ခံဃာ်တၢ်သၢဃာ်မုၢ်ဂဲၤတကဲဧါ, မၤလၢဘၣ်စၢၤသၢက့ၤဝဲန့ၣ် သ့ကဆီအံၤန့ၣ်, ထၢနုာ်ဃီလၢ တပၢၤပူၤန့ၣ်ဆွံနီၤ, အဝဲတဘၣ်ဒီး ကသံၣ်ကသီ ဒီးပှ့ၤဒီးပှၤ နီၢ်ကဲ ပှၤမ့ၢ်တအိၣ်ဒီးအံၤဃာ် တဒိဃံအဖးနးလီၤဘၣ်တၢ်အံၤ, အဝဲပှၤမၤဒ်အံၤ, ပှၤမၤဒ်ကဲကဲနီၤ, ပှၤမၤဒ် တၢ်နၤလီၤနထံၣ်အံၤ, ဖိယၤခီယၤခီန့ၣ်လံတလိၣ်, ယၤခီယၤခီန့ၣ်တလိၣ်န့ၣ်, အီၣ်ဘဲ, ဃုအီၣ်ဆှးအီၣ်, ကနိကနါ, အံၤပယီၤဒ်ကဲနီၤ ဖိအီၤရဲၣ်, ထဲ တၢ်ဒ်တၢ်ကနၣ် ကၠိမ့ၢ်ခ့ဖိန့ၣ်, က့ၤဒိဘျဲၣ်ဟီ, ဒီးဘီၣ်, မၤထီၣ်ဒီးဘီၣ်ဖိတစဲးနီၤ, မၤထီၣ်ဒီးဘီၣ်တစဲးတဘၣ်မၤအါဘၣ်, ဘဲကတၢၢ်လီၤမ့ၢ်ဒီး ပှၤတဲဝဲလၢလၢ်လၢ်ဆးဆးန့ၣ် အသံကစဲးန့ၣ်မး, အဝဲသံကစဲးလၢ်လၢ်ဆးဆးလီၤ. ခိးအီၤဒ်အံၤအဝဲက ထဲထဲ ဒီဒူၣ်ထံ, ကံကိၢ်ဖိဒုတဘ့ၣ်ဘၣ်ဃီလီၤ. ဘျီ တလဲၤ, တၢ်ယတဝံၤနီတမံၤ, ယတဝံၤတၢ်လီၢ်တၢ်ကျဲဘၣ်ဘျီ, ယဖုးဒံးဘျီ ယက့ၤလၢယကၠီဖးအိၣ် ယက့ၤယမ့ၢ်အဝံၤဝဲမး, ယတဝံၤနီတမံၤ, တန့ၢ်ဝံၤအီၤတၢ်ဒိတသ့, ဒီဒူၣ်ဒီထၢ ဘဲမးဘဲ ကၠိမ့ၢ်ခဲဖိ, ထံဆဲကွ့ကလါ, ညါခီ ပမိၢ်ဒ်ပအိၣ်လၢကီၢ်ဟိခါ, တၢ်အီၣ်ဝံၤအီဆၢတအိၣ်ဝဲဘၣ် အိၣ်ကစၢၢ်ခံကလိကျါန့ၣ်, တၢ်ဆၢကတီၢ်ဘၣ်ဘျီန့ၣ် မုၢ်ဘူၣ်ထိၣ်ဘျီပမိၢ် ဃူပသံလီၤကံကိၢ်ဖိဒံး ဖျဲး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 ဘျီက့ၤဘျီစံၣ်ဃါလီၤဝဲ, အံသၣ် မိၢ်ဂံၢ် ဆိကမိၣ်တပာ်ဘၣ် တဒိးအုၣ်ဒိးကျ့တပာ်ဘျီဒုး ထဲဒီးကုၢ်အံၤ, ထဲဒီးကုၢ်အံၤဘျီန့ၣ် ဃဲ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 ဘျီန့ၣ် ဘၢလီၤလၢမ့ၣ်အူပူၤ, ဘၢလီၤမ့ၣ်အူပူၤန့ၣ် ကွၢ်မံလံဧါ, အီၣ်ဘဲ, တၢ်တအါလၢမံ တၢ်တအါလၢထံ, ထံဒုးအါမံခါန့ၣ် တဘျီဘျီတအါဘၣ်န့ၣ် မ့ၢ်ထံဂၤဒုးအိၣ်ဆူၣ်ဂီၤ, ထံဂၤအံၤဖီဃီ, ဖူဒီးဒ်ရဲၣ်ဝဲန့ၣ် အဝဲထီၣ်တဲာ်ကဲန့ၣ် ယၤလဲၤလဲၤ, ကွၢ်ယဲၢ်ဒီဒူၣ်ဒီထၢလီၤကံကိၢ်ဖိန့ၣ်, အအိၣ်လီၤလၢအအိၣ်တိၤတိၤလီၤနီၤ, တအိၣ်ကိးပူၤကိးလိာ်ဘၣ်. လီၤလဲၤဝံၤ, အါတလဲၣ်, ဟ့ၣ် ထီဘိဆံ, ဆံညါသးတဝီလၢဘျီမး လီၤလဲၤလိာ်ကံလိာ်ကီၢ်လၢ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 , ဟ့ၣ် မ့မ့ၢ်အါဟ့ၣ်, ဘျီခီခီဖူ, နပာ်ခဲလီၤဒီး, ကနၣ်ဝဲမးဖူလံ, ကွၢ်န့ၣ်မး, အန့ၣ်ပျိပရၣ်ဒီး, လီၤဆူလၢ်လၢ်န့ၣ်, လီၤဆူလၢ်လၢ်န့ၣ်, ဒီပုၢ်ဒီဝဲၢ်သ့ၣ်ဧၢ, ဒီးတူၢ်ဝံၤအီၤဟဲ, နပျဲဝဲ မၤဃီဧါ, ဝံၤရၣ်လၢ်, ဒီးတၢ်တပျိခိၣ်မးန့ၣ် လဲၤလီၤ ပျိကဲသးကိးဃီဖိန့ၣ်, ဖူအမ့ၢ်န့ၣ်တၢ်ဒၢဖျၢၣ်ခံဖျၢၣ်ယဲၢ်န့ၣ် ဟဲကိးမုၢ်နံၤဟဲကဲ, က့ၤပာ်အီၤဒီးအီၤ, ကနိနၤ တၢ်နကွၢ်ယမီၢ်, တၢ်ဂ့ၤဘၢဘၢအံၤတယၤအံၤ, ကံလိာ်ကီၢ်ရၣ်, အဒဲဝဲ အဒဲကလီၤလၢ ပူၤကျါပူၤကျါလၢနဟးဃုလၢ်ရၣ်အိၣ်ပီလီၤဒီး အမုၢ်, ထီၣ်လၢတၢ်ဒီခိၣ်န့ၣ် န့ၢ်ဘၣ်ကလံၤဖိဆှံဖိဒီးဟိ, မုၢ်ဂ့ၤမး, မုၢ်ကတၢၢ်, ဖျဲၣ်, အိ တၢ်ဆူးတၢ်ဖျးခိၣ်ဝဲ, အတၢ်မၤ, က့ၤအိၣ်ဒံးဘၣ်လၢဖးအိၣ်ဒီဒူၣ်ဝဲ, ဝံသ့ၣ်အတၢ်ပျုၢ်ခိၣ်ခါယံၤမး, အကၠိပှၤတထံၣ်, ကညါဘၣ် ကလံၤနဖူဝဲ မ့ၢ်ခါဒ်မီကိလီၤ, မ့ၢ်ဒီကြၢးငါလီၤ, ခါဒ် တဝံတဝီကယၤနီၤ, ကွၢ်လၢနံၤတကိးလိာ်န့ၣ်နီၤ, ဘံပတံၢ်လိာ်သးကၠိဘုကၠိသၢ, အ့ၣ်လၢနဖူအီၤဒ်အံၤ, ကနၣ် တမ့ၢ်ဝဲမ့ၢ်အိၣ်ခိးကဒီး အံၤအီၤဒီးလၢကဟီဒံးတၢ်, အ့ၣ်ကွၢ်န့ၣ် ပစံးဝဲစံး, တၢ်အံၤ အိၣ်လၢနံၤတၢ်မၤ, ပမ့ၢ်ဟးဂ့ၤအီၤဒ်ဒီး ကညီအဂၤတနီၤနီၤတဲယၤ, မၤစူၤအသးထးခိၣ်ဖိဒီး လီၤသးကညီၤလီၤအဃိန့ၣ် မ့ၢ်ဘၣ်မၤကလဲၤမၤတဘၣ်လၢနီၤ, ကွၢ်ကီအံၤ, ကွၢ်ကီအံၤန့ၣ်, ဝဲဖူလီၤခံထံၣ်သၢထံၣ်မံၤပှဲၤန့ၣ်, ဒီးပတက့ၢ် ဒီးကိၢ်လိာ်မီၤက့ၤ, အ့ၣ် ကွၢ်ထီၣ်န့ၣ်လါတဘ့ၣ်ဃီနီၤတဟါဒ်, ပစံးဝဲစံး, ပှဲၤအံၤလီၤနီၤ တၢ်ဘျုးကိးဂၤဒဲးလီၤ, နကွၢ်ကံကိးဖိခိၣ်န့ၣ်လါဖးလီၤဒီး, မၤဒီး video ဒဲဒီးတၢ်ဒိ, ကွၢ်လီၤဖီလာ်န့ၣ် ဘံဆွံန့ၣ်မ့ၢ်လီၤရံၤဒ် အတကျိၤတဟးဘၣ်ဃီ ယကပတုာ်လီၤနီၤ အိၣ်ခ့နီၤ တၢ်ဘျုးကိးဂၤဒဲးလီၤ. မူကထါ မူကထါ, အီၣ်မူကထါ အီၣ်မူကထါ, မူကထါဒ်, မူကထါဒ်ဖးန့ၢ်လီၤ, မူကထါ မူကထါအီၣ်ဖးန့ၢ်လီၤ. မူကထါဒ်အီၣ်ဖးန့ၢ်, မူကထါဒ် အီၣ်ဖးန့ၢ်အီၣ်ဝီရံၣ်နီၤန့ၣ်, အီၣ်န့ၣ်ဝီရံၣ်ခီ နကွၢ်တဝီ တဝီဝီယဲ, အီၣ်ဖးန့ၢ်အီၣ်ဝီရံၣ်, မူကထါဒ်အီၣ်နီၢ်ကီၢ်န့ၣ်, အီၣ်ဖးန့ၢ်အီၣ်ဝီရံၣ်န့ၣ်. အီၣ်ဒီးလၢဆီခိၣ်န့ၣ်နၢ်တီး, အီၣ်ဒီးလၢဆီခိၣ်န့ၣ်နၢ်တီး. နၢ်တီး နၢ်တီး အီၣ်ဒီးလၢဆီခိၣ်န့ၣ်နၢ်တီး, နၤဒ်အီၣ်တံၤတံၤလီၤ, ဟဲတုၤလီၤဒ်အီၣ်တံၤတံၤလီၤ. အ့ၣ် ယတဟါဒ်နဖျၢၣ်ဟီတဘီတဘီန့ၣ်, မၤဖျၢၣ်မၤမၢယၤ, ဘၣ်မၤ, ဝီရံၣ်ဂၤလံ, ဂၤလံတဝီတဝီတဝီ, ပှၤကညီဒ်ပှၤကညီရၤတၢ်အီၣ် တၢ်အီၣ်ဆဲးတဖျၢၣ်ဒ်, မူကထါဆဲးဒ်ဖးန့ၢ်, အၢ ဟါဒ်ဘၣ်, ဝ့ၢ် တကျါကဒဲးမုၢ်လဲလဲလီၤ သုကွၢ်ကွၢ်တဂၤဂ့ၤတဂၤဂ့ၤန့ၣ်, ဒဲးမုၢ်လဲလဲလီၤ အါဒ့တဒိၣ်, ပှၤ အီၣ်ဖံဒၣ်တံာ်တာ်ဖးယံာ်ဒီး, ဆၢထၢၣ်ခီၣ်လ့ၢ်ခိၣ်, ခီၣ်လ့ၢ်ခိၣ်, ခီၣ်လ့ၢ်ခိၣ်ပညၣ်လီၤဒီး, သုမွၤသုခိၣ်ဂၢၢ်လီၤနီၤ, ပှၤတဃဲၤတဟါဒ် အီၣ်ဘဲဧါသုလဲၣ်, ဟါ, အီၣ်ဘဲနီၤ, မ့ၢ်ဘဲဒီးအီၣ်အိၣ်ဒံးဒီတူၢ်ယဲၢ်, မၤတပ့ၢ်လၢၤဘၣ်ယဲဒ်, ပကးလံ, ဟဲအီၣ်ပယီၤမူကထါ, မူကထါ, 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 မူကထါ. မ့ၢ်ကဲဘၣ်လၢယိၤကီၢ်န့ၣ်ဟဲအီၣ်နီၤအံၤ, အကိးလၢမ့ၢ်ယိၤပူၤနီၤ. ကက့ၤကိးဘၣ်အီၣ်, ကပၢထီၣ်အထးခိၣ်ကပၢထီၣ်န့ၣ်, ပကၠီကၠီဒီးဘၣ်ဖုန့ၣ်ထံဆူၣ်လီၤ, ယကထွါလီၤဒီးထၢၣ်ပျံၤလီၤယဲ, ထွါကၠီယဲ, လၢပညီစှၤလီၤလံမး, တိခိၣ်ပညီရၣ်, တိခိၣ်ပညီရၣ်ဒိတၢ်ပိာ်မုၣ်တဘိဝဲ, ဒိဘိတကဲတကဲလီၤ, ဘၣ်ဒိခဲဆံးဝဲလီၤ ဘၣ်ယိၤကဲပညီအဲၣ်ဝဲဘၣ်, အဲၣ်ပညီအဲၣ်လီၤလၢဘၣ်ယိၤမဲာ်ထွါမး, လၢဒ့မုၣ်ဖိဝဲယိၤဒ့, ကၠီပူၤဝံၤဒၣ်, ဟါ, အပူၤဝံၤဒၣ်, အပှဲၤပှဲၤလီၤ, အီၣ်လၢတၢ်လီၤဝဲဟးဟဲနီၤ, လၢအီၣ်ဖံသးမဲာ်ထံဘိတချီလီၤ, မၤတၢ်ဃီလီၤ, ဘၣ်ဆၢထၢၣ်န့ၢ်ဆူၣ်ညီတဘျီဂၤဒီး, တဆၢထၢၣ်ဒ်မၤတပ့ၤအီၤ, က့ၤလီၤ အိၣ်က့ၤလီၤတဟါဒံး, တမူက့ၤတကိးက့ၤ, အဝဲက, က့ၤနီၤ.